အီၤလၢဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တၢ်ကစီၣ်တဂီၤညါအံၤန့ၣ် ယဟံးန့ၢ်ဝဲဒၣ်လၢယိၤအတၢ်ကစီၣ်တခါ ကိးဝဲဒၣ်အမံၤလၢ The Reporter အဝဲကွဲးလီၤတၢ်ဂ့ၢ်တခါအံၤန့ၣ်လၢ Sunday လံ. တၢ်ကစီၣ်တခါအံၤန့ၣ်ဒီး ပှၤလၢအတံၤသကိးတဂၤ အဝဲဆှၢန့ၢ်ယၤ အဲၣ်ဒိးသ့ၣ်ညါဝဲဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်, တုၤမ့ၢ်လၢယဖးပၠးဘျီန့ၣ်ဒီး ယအဲၣ်ဒိးဟဲဟ့ၣ်ခီဟ့ၣ်နီၤလီၤ တံၤသကိးသ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး The Reporter ကွဲးဃာ်ဝဲဒၣ် ဖဲ Sunday, Monday ခီန့ၣ်ဒီး ယတချုးဘၣ် ယလဲၤဟ့ၣ်တၢ်မၤစၢၤလၢကညီကီၢ်ပူၤ, ဒီးတနံၤညါအံၤမး မုၢ်ခံနံၤမး ဂီၤခီ အဝဲယချုးအဃိသတးဒီးန့ၣ် ယကတဲပၠးဂ့ၤတံၤသကိးသ့ၣ်တဖၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ်လီၤ. တၢ်ကစီၣ်အခိၣ်တီ The Reporter ကွဲးဝဲဒၣ်ဒ်အံၤ, ผู้นำกะเหรี่ยง KNDO มองไทยเปิดศูนย์มนุษยธรรมเป็นเรื่องที่ดี แต่ไม่เชื่อมั่นทำผ่านรัฐบาลเมียนมา จะถึงมือผู้หนีภัยการสู้รบ KNDO အခိၣ်ပာ်ဖျါထီၣ်ဝဲဒၣ်ဒီး The Reporter တၢ်ကစီၣ်န့ၣ် တဲဝဲဒၣ်ယိၤမ့ၢ်အိးထီၣ်ဝဲဒၣ် တၢ်ဖံးစၢၤတၢ်မၤစၢၤအလီၢ်အကျဲမ့ၢ်တၢ်လၢအဂ့ၤလီၤ. တဲဝဲဘၣ်ဆၣ်သနာ်က့ဒီး တၢ်ဖံးစၢၤမၤစၢၤသ့ၣ်တဖၣ်အံၤ နမ့ၢ်ကဆှၢဃီၤခီဖျိပယီၤသုးပဒိၣ်သ့ၣ်တဖၣ်အစုပူၤဒုး ပတနာ်လၢတၢ်ဖံးစၢၤမၤစၢၤသ့ၣ်တဖၣ် ကလဲၤတုၤဆူပှၤဘၣ်ကီဘၣ်ခဲသ့ၣ်တဖၣ်အအိၣ်ဘၣ်န့ၣ်လီၤ. အဝဲန့ၣ် KNDO အခိၣ်ပာ်ဖျါထီၣ်ဝဲဒၣ်ဒီး The Reporter ပှၤမၤတၢ်ကစီၣ်န့ၣ်လီၤ. အဝဲကွဲးကဒီးဆူမဲာ်ညါဒ်အံၤ တၢ်ကစီၣ်ခိၣ်တီဖီလာ်တဲဝဲဒၣ် KNDO အခိၣ် ပာ်ဖျါထီၣ်ဝဲဒၣ်လၢ ယိၤမ့ၢ်အိးထီၣ်ဝဲဒၣ်တၢ်ဖံးစၢၤမၤစၢၤအလီၢ်န့ၣ် တၢ်ဂ့ၢ်တၢ်ကျိၤတခါအံၤ တဲပၠးဂ့ၤတံၤသကိးသ့ၣ်တဖၣ်တဘျီလံ လၢအဝဲဒၣ် ယိၤပဒိၣ်တဂၤဟဲလီၤလၢဝ့ၢ်မဲဆီးန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤလီၤ. ခီဖျိလၢတၢ်ဂ့ၢ်တခါန့ၣ် KNDO အခိၣ်တဲဝဲဒၣ်လၢမ့ၢ်တၢ်လၢအဂ့ၤလီၤ. ဘၣ်ဆၣ်သနာ်က့ဒီးန့ၣ်ဒီး တၢ်ဖံးစၢၤမၤစၢၤသ့ၣ်တဖၣ်န့ၣ် နမ့ၢ်ကဆှၢဃီၤဘၣ်ဖုးလၢထံလီၢ်ကီၢ်ပူၤ နမ့ၢ်ဟ့ၣ်ခီဖျိလၢပယီၤသုးပဒိၣ်အစုပူၤန့ၣ်ဒုး တၢ်နာ်လၢ တၢ်နာ်န့ၣ်တအိၣ်ဘၣ်မး တဲဝဲဒၣ်လၢကတုၤလၢ ပှၤဘၣ်ကီဘၣ်ခဲသ့ၣ်တဖၣ်အစုပူၤန့ၣ် အဃိသတးဒီးန့ၣ် မ့ၢ်သ့န့ၣ် KNDO အခိၣ်တဲဝဲဒၣ်လၢကြၢးဘၣ်လၢယိၤန့ၣ် ကဆဲးကျိးလိၤလိၤ ဆူကလုာ်ဒူၣ်သ့ၣ်တဖၣ်အခိၣ်အနၢ်အိၣ် မ့မ့ၢ်ဘၣ်ဃးဒီးယိၤ ကဒုးအိၣ်ထီၣ်ဝဲတၢ်မုာ်တၢ်ခုၣ် ခီပညီကကဲထီၣ်ဝဲဒၣ်ကျဲ ကကဲထီၣ်ဝဲဒၣ်ခၢၣ်စး တၢ်မုာ်တၢ်ခုၣ်ကကဲထီၣ်စဲးနီၣ်လၢကီၢ်ပယီၤပူၤန့ၣ် KNDO အခိၣ်တဲဝဲလၢသးနာ်လၢယိၤမၤဝဲဒၣ်သ့ ဘၣ်ဆၣ်သနာ်က့ဒီး မ့မ့ၢ်လၢတၢ်စံးတၢ်ကတိၤဒီးပယီၤသုးပဒိၣ်သ့ၣ်တဖၣ်န့ၣ် နာ်အီၣ်အီၤခဲလၢာ်ဘၣ်ဒၣ် အခီပညီနာ်အီၣ်တသ့ခဲလၢာ်ဘၣ် နာ်အီၣ်အီၤအါအါတဂ့ၤ ယိၤတၢ်ကစီၣ်သူဝဲဒၣ်ဒ်န့ၣ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး ပှၤလဲၤသံကွၢ်ဝဲဒၣ်သုးခိၣ်ဆံလ့ သုးခိၣ်စီၤဆံလ့ အဝဲကဲဝဲ KNDO အခိၣ် ခါကညီဂၢၤသး အဃိသတးဒီးဘၣ်ဃးဒီး တၢ်ဂ့ၢ်တၢ်ကျိၤဖဲယတဲဖဲမုၢ်ကၢၢ်န့ၣ် ဘၣ်ဃးဒီးတၢ်ကအိးထီၣ်ဝဲဒၣ် တၢ်ဖံးစၢၤမၤစၢၤအလီၢ်ဖဲဝ့ၢ်မဲဆီး ဘၣ်ဃးဒီးတၢ်မၤစၢၤပှၤလၢအဘၣ်ကီဘၣ်ခဲသ့ၣ်တဖၣ်လၢကညီအကီၢ်ပူၤန့ၣ် ဘၣ်ဃးဒီးတၢ်ဂ့ၢ်တခါန့ၣ် သုးခိၣ်ဆံလ့တဲဝဲဒၣ်လၢမ့ၢ်တၢ်လၢအဂ့ၤလီၤ. မ့ၢ်တၢ်လၢအဂ့ၤလီၤ. သးအဲၣ်ဒိးဟ့ၣ်လၢတၢ်ဖံးစၢၤမၤစၢၤသ့ၣ်တဖၣ်န့ၣ် ကလဲၤတုၤဝဲဒၣ်ဆူပှၤလၢအဘၣ်ကီဘၣ်ခဲသ့ၣ်တဖၣ်အစုပူၤလိၤလိၤ, ဆူပှၤစံၣ်တၢ်ဒုးသ့ၣ်တဖၣ်အအိၣ်လိၤလိၤ အဃိသတးဒီးန့ၣ်ဒီး တဲဝဲဒၣ် ပထံၣ်ဘၣ်လၢအပူၤကွံာ်န့ၣ် ซึ่งอดีตที่ผ่านมา เมื่อนานมาแล้วก็เคยเป็นแบบนี้ รัฐบาลไทยไปติดต่อทหารพม่า တဲဝဲဒၣ်လၢအပူၤကွံာ်န့ၣ် တၢ်ဂ့ၢ်တၢ်ကျိၤန့ၣ် အဝဲအံၤအခီပညီတၢ်ကဒုးအိၣ်ထီၣ်ဝဲဒၣ်တၢ်ဖံးစၢၤမၤစၢၤအလီၢ်အကျဲ ကကါအံၤန့ၣ် တမ့ၢ်တၢ်လၢအသီဘၣ်. သုးခိၣ်ဆံလ့တဲဝဲဒၣ်လၢအပူၤကွံာ်န့ၣ် အိၣ်လၢညါတဘျီလံ. ဘၣ်ဆၣ်သနာ်က့ တဲဝဲဖဲန့ၣ်အခါန့ၣ်ဒီး ယိၤအပဒိၣ်န့ၣ် လဲၤဆဲးကျိးဝဲဒၣ်လိၤလိၤ ဒီးပယီၤသုးပဒိၣ် အဃိသတးဒီး တဲဝဲတၢ်ကရၢကရိဖဲန့ၣ်န့ၣ်ဒီး မ့ၢ်ဝဲဒၣ် ICRC ဒီး UNHCR ဘၣ်ဆၣ်သနာ်က့ တဲဝဲဒၣ် တၢ်ဖံးစၢၤမၤစၢၤသ့ၣ်တဖၣ်န့ၣ်ဒီး လဲၤဟ့ၣ်လီၤခီဖျိဝဲဒၣ်လၢပယီၤသုးပဒိၣ်အစုပူၤ အဃိန့ၣ် လၢခံပသ့ၣ်ညါဘၣ်က့ၤ တဲဝဲဒၣ် တၢ်ဖံးစၢၤမၤစၢၤသ့ၣ်တဖၣ်န့ၣ် လဲၤတတုၤလၢပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် အစုပူၤဘၣ်. အဝဲန့ၣ်သုးခိၣ်ဆံလ့ ပာ်ဖျါထီၣ်ဝဲဒၣ်ဒ်န့ၣ်ဒီးအဘၣ်လီၤ. တၢ်တခါအံၤန့ၣ်ဒုးမ့ၢ်လီၤ ပနၢ်ဟူဘၣ်စဲဃဲၤ လၢအပူၤကွံာ်န့ၣ် ဖဲမတၤဒ်လဲၣ် တၢ်ကီတၢ်ခဲကဲထီၣ်ဖးဒိၣ်ဖးထီလၢညါမ့ၢ် ထံဒိၣ်ဃိၣ်ယွၤကလံၤမုၢ်လီၤလၢညါန့ၣ် တဘျီဘၣ်ယၤ အဃိသတးဒီးန့ၣ် တၢ်ဖံးစၢၤမၤစၢၤ လဲၤတတုၤဘၣ် ပှၤကလဲၤနုာ်လီၤလၢတၢ်ကိးမုၢ်နံၤက့ဒီး တအဲၣ်ဝဲဒၣ်ဘၣ် ပယီၤသုးတြီဝဲ အဃိသတးဒီး နကလဲၤဖံးစၢၤမၤစၢၤတၢ် တၢ်ပှၤအဲၣ်ဒိးထံၣ်က့ၤ တၢ်ကဲထီၣ်သးအလီၢ်ကျဲသ့ၣ်တဖၣ် နတလဲၤဒုးကွၢ်ပှၤကညီဘၣ် အိၣ်နဃ့ပှၤစ့ နတဲလၢနကစၢ်ကလဲၤဟ့ၣ် ကတၢၢ်ကတၢၢ်န့ၣ် တနၢ်ဟူအသူးသၣ်ထီၣ်နီတမံၤဘၣ်. ခီပညီန့ၣ်ဒီး အဝဲ သုးခိၣ်စံၣ်လ့ယၢၤထီၣ်က့ၤဝဲဒၣ်တၢ်လၢအပူၤကွံာ်သ့ၣ်တဖၣ် ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်ပှၤလၢအမၤသံမၤဆါ, ပှၤလၢအမၤဒၢၣ်မၤလီၤ ပှၤထံဖိကီၢ်ဖိသ့ၣ်တဖၣ်အံၤ, နကလဲၤဆဲးကျိးအီၤ ဝံၤဘျီနကမၢအလဲၤမၤ အကကဲထီၣ်ခၢၣ်စး လၢကလဲၤမၤစၢၤပှၤသဝီဖိ ပှၤထံဖိကီၢ်ဖိအဂီၢ်န့ၣ် တဲဝဲ နကနၣ်မ့ၢ်ထံ အတဲတၢ်တခါန့ၣ် ဘၣ်ယလီၤ သုးခိၣ်စံၣ်လ့တဲတၢ်တခါအံၤ, တၢ်ပယီၤ ပှၤဒိသံပဲာ်သံပဲာ်အၢပဲာ်သီ ပှၤထံဖိကီၢ်ဖိ နလဲၤဆဲးကျိးအီၤ, နလဲၤဟ့ၣ်လီၤတၢ်ဖိတၢ်လံၤ လဲၤဟ့ၣ်လီၤန့ၢ်ယၤပှၤလၢ အလဲၤတီဝဲဒၣ်လဲၤဒိဝဲဒၣ်အခိၣ်သ့ၣ်တဖၣ် ထံၣ်တယုၢ်ယၤဒီး တဲဝဲဒၣ်လၢအလဲၤတတုၤလၢပှၤသ့ၣ်တဖၣ်န့ၣ်အစုပူၤဘၣ် တဲဝဲ အဲၣ်ဒိးဟ့ၣ်ပှၤကိးနီၢ်ဂၤဒဲး သ့ၣ်ညါနၢ်ပၢၢ် ဘၣ်ဃးဒီးတၢ်ဂ့ၢ်တၢ်ကျိၤ ဒီးတၢ်မ့ၢ်တၢ်တီသ့ၣ်တဖၣ်အံၤ တဲဝဲ. အဃိသတးဒီးန့ၣ် တဲဝဲနမ့ၢ်ကသူၣ်ထီၣ်ကူဒီ တၢ်ဖံးစၢၤမၤစၢၤ အလီၢ်အ center ပှၤကလဲၤပာ်ဖှိၣ်တၢ်ဖံးစၢၤမၤစၢၤဖဲန့ၣ်န့ၣ် လၢဝ့ၢ်မဲၢ်ဆီးပူၤန့ၣ် ဝံၤဘျီန့ၣ် တဲဝဲဒၣ် နကဆှၢဃီၤဆူ မင်းအောင်လှိုင် သ့ၣ်တဖၣ်အစုပူၤန့ၣ် ဝံၤဘျီန့ၣ် တီၣ်ထီၣ်လၢကဘီယူၤပူၤ နကလဲၤကၠီၤကဒီး နကမၢကဒီး အဝဲဒၣ် မင်းအောင်လှိုင် လဲၤဟ့ၣ်လီၤမၤစၢၤကဒီး ပှၤဘၣ်ကီဘၣ်ခဲသ့ၣ်တဖၣ် မ့မ့ၢ်ကန့ၣ်န့ၣ် သုးခိၣ်စံၣ်လ့တဲဝဲဒၣ် နတလိၣ်ဒုးအိၣ်ထီၣ်န center လၢတၢ်ဖံးစၢၤမၤစၢၤအလီၢ် ဖဲမဲၢ်ဆီးပူၤတဂ့ၤ တဲဝဲ. ခီပညီန့ၣ် အဲၣ်ဒိးတဲဝဲဒၣ်လၢအဘျုးတအိၣ်ဘၣ်. ဒီးမ့ၢ်လီၤသုးခိၣ်နတဲတၢ်ခါန့ၣ် ဘၣ်မူဘၣ်နီၤလီၤ ယထံၣ်ဃုာ်ကးနၤလီၤ. မ့မ့ၢ်လၢနကမ့ၢ်ဆဲးကျိးကဒီး မင်းအောင်လှိုင် လၢတၢ်ဖံးစၢၤမၤစၢၤသ့ၣ်တဖၣ်န့ၣ် နကမၢ မင်းအောင်လှိုင် ဒီးအပှၤသ့ၣ်တဖၣ်လဲၤဟ့ၣ်လီၤကဒါက့ၤ ပှၤဘၣ်ကီဘၣ်ခဲသ့ၣ်တဖၣ်စုပူၤန့ၣ် မၤအီၤတဂ့ၤ မ့မ့ၢ်ကန့ၣ်န့ၣ် အဘျုးတအိၣ်ဘၣ်. အဝဲန့ၣ်ဘၣ်မူဘၣ်နီၤလီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်လၢ သုးခိၣ်စံၣ်လ့စံးကဒီးဝဲဒၣ်ဒ်အံၤ တဲဝဲဒၣ်ယိၤမ့ၢ်အဲၣ်ဒိးဟ့ၣ်တၢ်မၤစၢၤ ဆူပှၤလၢအစံၣ်တၢ်ဒုး ပှၤဘၣ်ကီဘၣ်ခဲလၢကညီကီၢ်သ့ၣ်တဖၣ်န့ၣ် ပှၤလၢအမၤစၢၤတၢ်န့ၣ် တဲဝဲကဘၣ်မ့ၢ်ပှၤကညီလီၤ. အခီပညီန့ၣ် ကဘၣ်ဆဲးကျိးပှၤကညီ ဝံၤဘျီန့ၣ်ဒီး တဲဝဲဒၣ်ပှၤကညီလၢအဘၣ်မူဘၣ်ဒါသ့ၣ်တဖၣ်န့ၣ် ကဆှၢခီဃီၤဝဲဒၣ်တၢ်ဖံးစၢၤမၤစၢၤသ့ၣ်တဖၣ်န့ၣ် အဃိသတးဒီးန့ၣ် တဲဝဲနမ့ၢ်အဲၣ်ဒိးမၤစၢၤ ဘၣ်ဖုးပှၤဘၣ်ကီဘၣ်ခဲသ့ၣ်တဖၣ် နီၢ်နီၢ်ကီၢ်ကီၢ်လိၤလိၤတီတီသၢပျၢၤန့ၣ် ဆဲးကျိးလၢ KNU န့ၣ် တဲဝဲဒၣ် ဝံၤဘျီန့ၣ် တဲဝဲနတၢ်ဖိတၢ်လံၤသ့ၣ်တဖၣ်န့ၣ် ကလဲၤတုၤဝဲဒၣ်တၢ်လီၢ်တၢ်ကျဲ လၢပှၤလၢအဘၣ်ကီဘၣ်ခဲသ့ၣ်တဖၣ်အအိၣ်နီၢ်နီၢ်န့ၣ်လီၤ. ဘၣ်ကနၤလီၤသုးခိၣ် နတၢ်ကတိၤသ့ၣ်တဖၣ်အံၤဒုး ယတသမၢဘၣ်. ဘၣ်မနုၤအဃိသတးလဲၣ် တၢ်လၢ ပှၤလၢအနၢ်ပၢၢ် ပပှၤကလုာ်လၢအဘၣ်ကီဘၣ်ခဲအဒိၣ်ကတၢၢ်န့ၣ် ယဆိကမိၣ်သးတမ့ၢ်ပှၤဂၤဘၣ်, မ့ၢ်ပဝဲဒၣ်ပပှၤကညီသ့ၣ်တဖၣ်အံၤလီၤ. ယဲဒၣ်သနာ်က့ တသ့ဖဲသ့ဒီး လၢတၢ်နၢၤတၢ်စ့တစ့တမှံၤ လၢတၢ်မၤစၢၤဂီၢ်မုၢ်ဂီၢ်ပၤအကျါန့ၣ်ဒီး အဝဲကမူၣ်ဖိတစဲး ယပာ်လၢပှၤကျါစ့ၢ်ကီးအဃိသတးဒီး တၢ်လၢအကဲထီၣ်သးသ့ၣ်တဖၣ်န့ၣ် ပသ့ၣ်ညါအီၤမူးမူးနီၢ်နီၢ်န့ၣ်လီၤ. ဝံၤဘျီန့ၣ် အဝဲဒၣ်ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲနီၢ်နီၢ်ကီၢ်ကီၢ်န့ၣ် တၢ်လၢယိၤန့ၣ် ပကဲဒီပုၢ်ဒီဝဲၢ်လိာ်သး ကဲဒီပုၢ်ဒီဝဲၢ်လိာ်သးဒီးပှၤကညီသ့ၣ်တဖၣ် ဒီးကလုာ်ဒူၣ်သ့ၣ်တဖၣ် ဖးယံာ်ဖးထီလံ တဲဝဲဒၣ်. ဘၣ်မနုၤအဃိသတးလဲၣ် တဲဝဲပထံပကီၢ်သ့ၣ်တဖၣ် အဆၢန့ၣ် အိၣ်ဘူးတၢ်လီၤအသး နမ့ၢ်ကအဲၣ်ဒိးဟ့ၣ်မၤစၢၤ ပှၤကညီလၢကညီကီၢ်ပူၤန့ၣ် การมามอบให้เราเป็นสิ่งที่โดยตรงเป็นสิ่งที่ดี တဲဝဲဒၣ် နမ့ၢ်အဲၣ်ဒိးမၤစၢၤပှၤကညီ လၢပထံလီၢ်ကီၢ်ပူၤသ့ၣ်တဖၣ်န့ၣ် နဟဲဟ့ၣ်လီၤလၢပစုပူၤလိၤလိၤန့ၣ် အဝဲန့ၣ်မ့ၢ်တၢ်လၢအဂ့ၤကတၢၢ်န့ၣ်လီၤ. နမ့ၢ်တအဲၣ်ဒိးဆဲးကျိးပှၤဘၣ်တခီန့ၣ် နကလဲၤတၢ်နဲန့ၣ် နလဲၤသ့စ့ၢ်ကီးလီၤ. သုးခိၣ်စံးလ့တဲဝဲဒၣ် ပကဟံးန့ၢ်နၤတၢ်ဘံၣ်တၢ်ဘၢ, ပကဟံးန့ၢ်နၤမူဒါ, ပကလဲၤဆှၢနၤတုၤလၢတၢ်လီၢ် လၢပှၤလၢအလိၣ်ဘၣ်တၢ်ဖံးစၢၤမၤစၢၤသ့ၣ်တဖၣ်အအိၣ်, အဝဲန့ၣ် သုးခိၣ်စံးလ့တဲဝဲဒၣ် ကကဲဘျုးဒိၣ်ကတၢၢ်န့ၣ်လီၤ. ပှၤတနံၤညါအံၤ ယသုးခိၣ်တပၢၢ်ထီၣ်ကြီလၢတၢ်ကစီၣ်ဘၣ်, ပၢၢ်ထီၣ်တထံၣ်ထံၣ်န့ၣ် အါယၤပာ်ယၤက့ၤမးလီၤ. ကနၣ်လီၤသုးခိၣ်အဝဲအံၤ မ့ၢ်ပှၤတလီၤ. အခီပညီ နမ့ၢ်တနာ်န့ၢ် KNU ဘၣ်, နမ့ၢ်တနာ်န့ၢ်ပှၤဖံးစၢၤမၤစၢၤတၢ်လၢထံဆၢကီၢ်ဆၢဘၣ်သ့ၣ်တဖၣ်န့ၣ် တဘၣ်တၢ်နီတမံၤဘၣ်. နမ့ၢ်အဲၣ်ဒိးလဲၣ်န့ၣ် ပကကွၢ်န့ၢ်နၤကျဲတၢ်ဘံၣ်တၢ်ဘၢဒၣ်ဝဲ, ပကလဲၤဆှၢနၤတုၤလၢပှၤစံၣ်တၢ်ဒုးသ့ၣ်တဖၣ်အလီၢ်န့ၣ် အဃိသတးဒီးန့ၣ် တဲဝဲဒၣ်အဝဲန့ၣ် ကကဲဘျုးဒိၣ်ဒၣ်တၢ်တက့ၢ်လီၤ. ကနၣ်လီၤအဝဲန့ၣ် ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တဲကဒီးဝဲဒၣ်လၢ KNDO အခိၣ် သုးခိၣ်စံးလ့ အဝဲပာ်ဖျါထီၣ်ကဒီးဝဲဒၣ်ဒ်အံၤ တဲဝဲခဲခါအံၤန့ၣ် လၢကညီကီၢ်ပူၤန့ၣ် ပှၤလၢအဃ့တၢ်ဒုးသ့ၣ်တဖၣ်န့ၣ် အိၣ်ဂၤလၢအကလီညါ ပၣ်ဃုာ်စ့ၢ်ကီးဒီးပှၤသဝီဖိပှၤလၢအဟူးဂဲၤ လၢအကိးသတြီထီၣ် လၢကန့ၢ်ဝဲဒၣ် democracy အစ့အနီၣ် လၢကီၢ်ပယီၤပူၤသ့ၣ်တဖၣ် ဒ်အမ့ၢ်ဝဲပှၤ CDM ဖိသ့ၣ်တဖၣ်မ့ၢ်ဂ့ၤ ပှၤ PDF ဖိသ့ၣ်တဖၣ်မ့ၢ်ဂ့ၤ ပှၤသ့ၣ်တဖၣ်န့ၣ်ဒီးဟဲအိၣ်ဝဲဒၣ် လၢကညီကီၢ်ပူၤန့ၣ် ဖးအါညါ တဲဝဲအဃိသတးဒီးန့ၣ် ပှၤသ့ၣ်တဖၣ်န့ၣ် လိၣ်ဘၣ်စ့ၢ်ကီးဝဲဒၣ်တၢ်ဖံးစၢၤတၢ်မၤစၢၤ အကပၤအကပၤန့ၣ်လီၤ. ယိၤတဲဝဲဒၣ်လၢကွဲးလီၤဝဲဒၣ် พวกเขาก็สมควรต้องได้รับการช่วยเหลือด้านมนุษยธรรม ကြၢးဒိးန့ၢ်ဘၣ်ဝဲတၢ်ဖံးစၢၤမၤစၢၤ အကပၤအကပၤ ခီပညီတၢ်အီၣ်တၢ်အီတၢ်ကူတၢ်သိးကသံၣ်ကသီ တၢ်အံးထွဲကွၢ်ထွဲကလုာ်ကလုာ်သ့ၣ်တဖၣ်စ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ် ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ ယိၤန့ၣ် တဲဝဲဒၣ် ယိၤအကွဲးဝဲဒၣ်ဒ်အံၤ ယကဖးကၠးဆိလၢယိၤကျိာ် ส่วนไทยเหมาะสมจะเป็นผู้อำนวยความสะดวกในการพูดคุยสันติภาพเมียนมาหรือไม่ พลตรีซอชิเลกล่าวว่าไทยมีความสามารถเหมาะสมที่สุด ဘၣ်ဃးဒီးအဝဲဒၣ်ပှၤမၤတၢ်ကစီၣ်သံကွၢ်ဝဲ တၢ်လၢယိၤအံၤန့ၣ် တဲဝဲဒၣ် ကကဲထီၣ်ဝဲဒၣ်ခၢၣ်စးလၢကကတိၤဝဲဒၣ်တၢ်မုာ်တၢ်ခုၣ်လၢကီၢ်ပယီၤအပူၤန့ၣ် ကြၢးဧါတကြၢးဧါ ပှၤသံကွၢ်အီၤကန့ၣ် သုးခိၣ်စံလ့တဲဝဲဒၣ်လၢယိၤန့ၣ် ကြၢးကတၢၢ်လီၤ တဲဝဲဒၣ် เหมาะสมที่สุด တဲဝဲ လၢကဘၣ်ဃ့ၢ်လီၤဘှါရှဲကွံာ် တၢ်ဂ့ၢ်လၢအကီသ့ၣ်တဖၣ် တဲဝဲဒၣ် ဘၣ်ဆၣ်သနာ်က့ နဘၣ်ပလီၢ်နသးတခါ လၢနကဘၣ်ပယီၤအတၢ်လံၣ်တဲဝဲ ဒီးတၢ်တခါန့ၣ်မ့ၢ်လီၤ တၢ်လၢပယီၤန့ၣ် တၢ်တဲတၢ်ဒီးတမူတကိးလၢ အာဆီယံ ပူၤန့ၣ် တထံၣ်မုာ်ခံထံၣ်မုာ်လီၤ. ဘၣ်ဆၣ်သနာ်က့ဒီးအတၢ်န့ၣ် ကတၢၢ်ကတၢၢ်ဘျီအတလိၤတဆှီဘၣ်အိၣ် အဃိသတးဒီးန့ၣ် တဲဝဲဒၣ်လၢ နတဘၣ်နာ်အီၣ်အီၤခဲလၢာ်ခဲကၠီတဂ့ၤ. ဝံၤဘျီန့ၣ် တဲဝဲဒၣ်လၢ ถ้าคนนี้โกหกเราไป เชื่อเหมือนเราโกหกไปด้วย တဲဝဲဒၣ်အခီပညီ ပမ့ၢ်နာ်အီၣ်ပှၤလၢအလံၣ်ပှၤန့ၣ် မၤသးဒ်သိးဒီးပဝဲဒၣ်န့ၣ် ပလံၣ်အီၣ်ခိၣ်ခံကဒါက့ၤ ပှၤအဂုၤပှၤအဂၤစ့ၢ်ကီးလီၤ. ဟ့ၣ်တၢ်ဒိ ပှၤတဂၤဟဲတဲယၤတၢ်ကစီၣ်လၢအလီၢ်ဟ့ ပှၤတဂၤန့ၣ် အမါအိၣ်သၢဂၤ ယနာ်အီၣ်ဃဲ ယလဲၤတဲကဒီးလၢပှၤဂုၤပှၤဂၤ ပှၤတဂၤအံၤအမါအိၣ်သၢဂၤ အမၤသးဒ်န့ၣ် အခီပညီန့ၣ် မၤသးဒ်သိးဒီး ပကးကီးစ့ၢ်ကီးလီၤ တဲဝဲဒၣ်. အဃိသတးန့ၣ် တဲဝဲပယီၤမ့ၢ်တကတိၤတၢ်မ့ၢ်တၢ်တီဒီးပှၤဘၣ်န့ၣ် ပတဘၣ်ကနၣ်အီၤတဂ့ၤ. ပှၤသးမ့ၢ်တတီမ့ၢ်တလိၤဒီးပှၤဘၣ်န့ၣ် ပတဘၣ်တီဘၣ်လိၤဒီးအီၤဘၣ်. အဃိသတးဒီး ပယီၤမ့ၢ်တဂ့ၤဘၣ်န့ၣ်ဒီး ပကတဲတ့ၢ်မးလၢတဲဝဲဒၣ် ถ้าพม่าไม่ดี เราต้องกล้าพูดว่าไม่ดี ပယီၤမ့ၢ်တဂ့ၤဘၣ်န့ၣ် သုးခိၣ်စံလ့တဲဝဲဒၣ် ပကဘၣ်တဲလၢတဂ့ၤဘၣ်လီၤ. ပသ့ၣ်ညါလၢပှၤတဂ့ၤဘၣ်န့ၣ် လဲၤတဲလၢအဂ့ၤတကဲထီၣ်ဘၣ်. အဃိသတးဒီးန့ၣ် ပှၤတဂ့ၤဘၣ် နမ့ၢ်လဲၤဆီၣ်ထွဲမၤစၢၤအီၤန့ၣ် အမၤသးဒ်သိးဒီးနလဲၤဆီၣ်ထွဲပှၤလၢအတဂ့ၤတဝါသ့ၣ်တဖၣ်ဘၣ်စ့ၢ်ကီးန့ၣ်လီၤ. အဝဲန့ၣ်ဒီးတၢ်ကတိၤသ့ၣ်တဖၣ်န့ၣ် အဒိၣ်အယိာ်စ့ၢ်ကီးလီၤ. ဝံၤဘျီန့ၣ် အဝဲတဲကဒီးဝဲဒၣ်ဒ်အံၤ သုးခိၣ်စံလ့စံးကဒီးဝဲ ယိၤကွဲးဝဲဒၣ်ဒ်အံၤ กล่าวว่ามีความคาดหวังต่อรัฐบาลใหม่ของไทย แต่หากทำตามรัฐบาลเก่าก็พูดอะไรไม่ได้ တဲဝဲဒၣ်ပအိၣ်ဒီး ယိၤအပဒိၣ်လၢအသီခဲခါအံၤတဖုန့ၣ် ပအိၣ်စ့ၢ်ကီးဒီးတၢ်မုၢ်လၢ်လၢအဖီခိၣ်လီၤ. ဘၣ်ဆၣ်သနာ်က့ဒီး မ့မ့ၢ်ဒ်သိးဒီးပဒိၣ်လီၢ်လံၤလၢညါတဖုန့ၣ်ဒုး ပတဲလၢအဂုၤအဂၤတသ့လၢၤဘၣ်. အခီပညီန့ၣ်ဒီး ပသ့ၣ်ညါတၢ်လီၤ. လၢညါတဖုန့ၣ်ဒုး အဲၣ်ဘၣ်ပယီၤဒိၣ်မး, ထောက်ခံပယီၤဒိၣ်မး, ပယီၤသုးကဘီယူၤဟဲနုာ်လီၤလၢအကိာ်ပူၤဘၣ်န့ၣ် အဝဲတသမၢတတဲအၢတဲသီဝဲဒၣ်နီတထံၣ်ဘၣ်. အမဲာ်ညါန့ၣ် အိၣ်ဃူဝဲဒၣ်နီၢ်ဆိဒံး အပှၤထံဖိကီၢ်ဖိတနီၤန့ၣ် ကတၢၢ်ထီၣ်ရၣ်. ဝံၤဘျီန့ၣ်ဒီး တဲဝဲဒၣ်လၢ နမ့ၢ်အဲၣ်ဒိးဟ့ၣ်ကလုာ်ဒူၣ်သ့ၣ်တဖၣ် လၢကမၤစၢၤနၤလၢတၢ်ဂ့ၢ်တမံၤမံၤန့ၣ် ပဝဲဒၣ်သ့ၣ်တဖၣ် ပကမၤစၢၤနၤထီဘိလီၤ တဲဝဲ. ဘၣ်မနုၤအဃိသတးလဲၣ် တဲဝဲဒၣ် ပအဲၣ်ဒိးအိၣ်ဒီးတၢ်ရ့လိာ်မုာ်လိာ်သးလၢအဂ့ၤအဝါန့ၣ်လီၤ. အဝဲန့ၣ်သုးခိၣ်စံလ့စံးကဒီးဝဲဒၣ်ဒ်န့ၣ် ဝံၤဘျီန့ၣ်ဒီး လၢအကတၢၢ်န့ၣ် ကွဲးကဒီးဝဲဒၣ်ဒ်အံၤ ခိးနီၤ ကွဲးဝဲဒၣ် ဘၣ်ထွဲဘၣ်ဃးလိာ်သးဒီးကရံၣ်နံၣ် လၢအသုဝဲသ့ၣ်တဖၣ်မၤန့ၢ်ဝဲဒၣ်ခူ မၤန့ၢ်ဝဲဒၣ်ဝ့ၢ် လၢအသုဝဲသ့ၣ်တဖၣ်အတၢ်လီၢ်တၢ်ကျဲဒီဒူၣ်လံန့ၣ် လၢကီၢ်သူလ့ၤတကပၤန့ၣ် ကမၤစ့ၢ်ကီးဝဲဒၣ်ဒ်န့ၣ်စ့ၢ်ကီးဧါ. အဝဲန့ၣ်ပှၤမၤ ပှၤ ပှၤမၤတၢ်ကစီၣ် သံကွၢ်ဝဲဒၣ် သုးခိၣ်စံၣ်လ့ဃီန့ၣ် တဲ စံးဆၢက့ၤဝဲဒၣ်ဒ်အံၤ, တဲဝဲဒၣ်လၢအနီၢ်နီၢ်ကီၢ်ကီၢ်န့ၣ် တၢ်ဆၢကတီၢ်မ့ၢ်တုၤန့ၣ် ပမၤသ့လီၤ. ခဲခါအံၤန့ၣ် တဲဝဲဒၣ်မၤသးဒ်သိးဒီးပှၤမိၢ်ဒၢထီၣ် အဆၢကတီၢ်မ့ၢ်ဘၣ်လၢကအိၣ်ဖျဲၣ်န့ၣ် အဆၢကတီၢ်မ့ၢ်ဘၣ်လၢပှၤမိၢ်ဒၢကအိၣ်ဖျဲၣ်လီၤန့ၣ် မတၤမးတြီဝဲဒၣ်တန့ၢ်ဘၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ် ခဲခါအံၤန့ၣ် တဲဝဲဒၣ်လၢကညီအဝံသးစူၤ တဲဝဲဒၣ်လၢကရံၣ်နံၤအကီၢ်ပူၤန့ၣ် မၤသးဒ်သိးဒီး ပှၤဒၢထီၣ်ဆိ အဃိသတးဒီးန့ၣ်ဒီး ကဘၣ်အိၣ်ဖျဲၣ်လီၤဆိဝဲဒၣ် တဲဝဲဒၣ်ဒ်န့ၣ်. မ့မ့ၢ်လၢပဝဲဒၣ် ပကညီကီၢ်န့ၣ်ဒီး ခီပညီပဒၢထီၣ်လၢတၢ်လီၢ်ခံ နကမၢအိၣ်ဖျဲၣ်လီၤလၢတၢ်မဲာ်ညါန့ၣ်ဒီး အခီပညီ တဲဝဲဒၣ်အလဲၤသးတသ့ဘၣ်န့ၣ်လီၤ. တၢ်ကစီၣ်န့ၣ်ဒီး အဝဲကွဲးဖျါဝဲဒၣ်တုၤဖဲန့ၣ်လီၤ. ဒီးပှၤလၢအလဲၤသံကွၢ်ဝဲ ပသုးခိၣ်စံၣ်လ့တဘျီညါအံၤ မ့ၢ်ဝဲဒၣ် ထပနံ အ့စံဆါ The Reporter ယိၤ အပှၤမၤတၢ်ကစီၣ်တဂၤန့ၣ်လီၤ. အဝဲအံၤမ့ၢ်ဝဲဒၣ် The Reporter အတၢ်ကစီၣ် လၢလဲၤသံကွၢ်သံဒိးဝဲ သုးခိၣ်စံၣ်လ့ အဂ့ၢ်အကျိၤန့ၣ်လီၤ. ကဲ မၤကတၢၢ်ဆိသုတၢ်ကိးယုၢ်ပူၤသးဂ့ၤတၢ်ဒ်ဒီး ထဲအံၤဘၣ်ကဲလီၤ တၢ်ဘျုး.